နၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲးနီၤ, တံၤသကိးမိၢ်ပၢ်ဖံဖုခိၣ်နၢ်သရၣ်သမါ ဖိဒိၣ်ကၢ်လံၤသ့ၣ်တဖၣ် တဟါညါအံၤအိၣ်ဒီးတၢ်ကစီၣ်တခါနၤနီၤ, ကွဲးလီၤဝဲဒၣ်လၢ ခီစိး online န့ၣ်နီၤ, လၢအပူၤကွံာ်န့ၣ် ပကနၢ်ဟူဘၣ်တၢ်ကစီၣ်နီၤ, မ့ၢ်ကွၢ်သရၣ်ဒဲနံၤအတၢ်ကစီၣ်, တၢ်ကစီၣ်လၢယိၤတၢ်ကစီၣ် ပကထံၣ်ဘၣ်လၢ အဝဲဒၣ် သရိာ်စံၣ်ဖျိးတဒူၣ်န့ၣ် အအိၣ်လၢကီၢ်ပယီၤပူၤလီၤ. ခီဖျိလၢ သရိာ်အကီၢ်ခိၣ် စံကၠံၣ်ဖ့ၣ်န့ၣ် အဝဲမၢ အခါအံၤန့ၣ် မၢဝဲဒၣ် ပယီၤသုးန့ၣ် လူၤဖီၣ်တဲာ်တဲာ်ဖျုးဖျုးလီၤဒီး တနီၤဆှၢလီၤဒီးသရိာ်အသုးဟဲ မၤဟးဂီၤဝ့ၢ်ပှၤလံၣ်အီၣ်လီအီၣ်တၢ်လၢ call center တခါအံၤနီၤ, ဘၣ်ဒိဝဲဒီးဟီၣ်ခိၣ်ဒီဘ့ၣ်ညါ. အဃိသတးန့ၣ် လၢအပူၤကွံာ် ပမ့ၢ်ကွၢ်တၢ်ကစီၣ်လၢသရၣ်ဒဲနံၤအတၢ် ပကထံၣ်ဘၣ်သရိာ်လၢအလီၤတဲာ်လၢထံကမျၢၢ်ပူၤဒီး အိၣ်အတကိးတမၤစၢၤအီၤဘၣ်သၢသီ, ပှၤလဲၤမၤစၢၤက့ၤအီၤဘူးကသံနီၤ. တၢ်ကစီၣ်တခါအံၤန့ၣ် ပၢၢ်ထီၣ်ကဒီးဝဲ ကိၢ်ကိၢ်လၢၤလၢၤဖဲ 25 သီအံၤ အဃိသတးန့ၣ် တဲဝဲဒၣ် ပှၤ 39 ဂၤ ဃ့ပူၤဖျဲးအသးလၢ လရာ်နီၢ်ခိ, ကတဲမၤဒ်န့ၣ်နီၤ, ပှၤ 39 ဂၤ စံၣ်ပူၤဖျဲးအသးလၢ လရာ်နီၢ်ခိ, နရာ်နီၢ်ခိမး, လၢကီၢ်ပယီၤတကပၤ ခီဖျိလၢပှၤဖီၣ်ဆူၣ် ပှၤမၢကဲကုၢ်အီၤလၢကီၢ်ပယီၤ ဘၣ်ဃးလၢသရိာ်အ call center အတၢ်ဖံးတၢ်မၤတဒူၣ်န့ၣ်နီၤ. အဃိသတးန့ၣ် အိၣ်ဒၣ်လၢကီၢ်ပယီၤပူၤလီၤ. ပကလဲၤကွၢ်လၢတၢ်ကစီၣ်တဲဝဲဒ်လဲၣ်နီၤ, လၢ ခီစိး online ကွဲးလီၤဝဲဒၣ်တဲဝဲဒၣ်နီၤ. ဖဲကျဲခီ ထံဆၢကီၢ်ဆၢလၢသူမှဲနံၤန့ၣ် တဲဝဲဒၣ်နီၤ, ကီၢ်ပယီၤအကီၢ်ဆၢန့ၣ် အဝဲဟဲတိၢ်သဂၢၢ်လိာ်သးဒီး ယိၤအသုးဒီး အဝဲသူၣ်ခုသးခုဒိၣ်မးလီၤ. သ့ၣ်ညါဝဲဒၣ်လၢယပူၤဖျဲးလံ ယတသံလၢၤဘၣ်ထံၣ်ညါအံၤ. အဃိသတးန့ၣ် ပှၤထံဖိကီၢ်ဖိသ့ၣ်တဖၣ် 39 ဂၤန့ၣ် အိၣ်မး တၢ်လီၢ်တတီၤတီၤ တနီၤနီၤတတီၤတီၤလီၤနီၤ, ထံကီၢ်တဘျုးဘ့ၣ်. တုၤမ့ၢ်အထံၣ်ယိၤသုးခီန့ၣ် အတၢ်မုၢ်လၢ်အိၣ်ဝဲဒၣ်လၢပထူၣ်ဖျဲးလံ တထံၣ်ညါအံၤ ကဘၣ်မ့ၢ်ဝဲကန့ၣ်နီၤ, မၤဒ်န့ၣ် ကီၢ်ကၠီၣ်တဲၣ်မံၤဂ့ၤထီၣ်ဝဲတစဲးဖိ ဒီးထံၣ်ယိၤသုးလံဘျီ တထံၣ်ညါထွံၣ်သံလီၤ, သံလီၤကထၢဒုး အတမ့ၢ်ကန့ၣ်ဘၣ်မး, ထံၣ်ယိၤသုးဘျီဒီး အဝဲသ့ၣ်ညါဝဲဒၣ်လၢထူၣ်ဖျဲးလံပူၤဖျဲးလံ. ဒီးတၢ်ကစီၣ်ကွဲးဝဲဒၣ်ကအံၤ ဖဲတၢ်ဆၢကတီၢ် 6 နၣ်ရံၣ်မုၢ်ဂီၤနီၤ, မုၢ်ဂီၤခီ 25 သီ 2024, သုးခိၣ်ဖးဒိၣ်တဂၤလၢပသ့ၣ်ညါတ့ၢ်လံအမံၤလၢယတဲလီၤတ့ၢ်တလီၢ်လီၢ်တလီၢ်လီၢ် ပကိးလၢ พลเอก ณัชกร เรืองทิพย์ နီၤ, အဝဲမ့ၢ်ဝဲသုးခိၣ်ဖးဒိၣ်တဂၤ ဘၣ်ဃးလၢထံဆၢကီၢ်ဆၢ လၢကွၢ်ထွဲဝဲ รัฐธรรมนูญ အသုးကျိၤ အသုးရ့ၣ်ဒီးပတဲသ့လီၤနီၤ, အဝဲဒၣ်ကွဲထီၣ်လီၤအသးဒီးသုး ဘၣ်ဃးလၢသုးခီၣ်ချ့ အဝဲဒၣ်ထုးသးချ့လဲၤချ့တဒူၣ်န့ၣ်နီၤ, ပကိးလၢ กองกำลังนเรศวร တဒူၣ်န့ၣ်နီၤ, นเรศวร အသုးမုၢ်တဒူၣ်န့ၣ် ပာ်ဖှိၣ်ထီၣ်လိာ်သးဒီး ตม. ပကီၢ်နီၤ လၢအမၤကွၢ်ဝဲပှၤလၢ ဟဲဃီၤလၢထံဂၤကီၢ်ဂၤဒီး ပကိးလၢ ตชด 346 နီၤ, ဒီးပကီၢ်လၢမဲၢ်စီး စီၤဖီမဲၢ်စီးနီၤ, ပၣ်ဃုာ်စ့ၢ်ကီးဒီးပှၤလၢ တၢ်ပၢတၢ်ပြး ပကိးမးလၢ อส. မ့ၢ်ဂ့ၤ ပလးမ့ၢ်ဂ့ၤ နၢ်ဖၢ အဖှဲးစံမ့ၢ်ဂ့ၤနီၤ, အဝဲဒၣ်န့ၣ် ဟးတဲာ်က့ၤနၤဧၢ, ဟးသမံသမိးဟးကွၢ်ထံဆၢကီၢ်ဆၢ, ဖဲထံဆၢကီၢ်ဆၢန့ၣ်နီၤ, တၢ်လီၢ်တၢ်ကျဲန့ၣ် မ့ၢ်ဝဲဒၣ်ဖဲတဲဝဲဒၣ် အဝဲဒၣ်သဝီ ดอนชัย အလီၢ်ခံဖဲ ရပ်ကွက် 6 หมู่ที่ 6 နီၤ, ตำบลแม่เตา ကရူၢ်မဲၢ်တၢ်န့ၣ်နီၤ, တၢ်လၢပကိးမဲၢ်တၢ်ဒီး ဒီပုၢ်ဝဲၢ်လၢကီၢ်ပယီၤဟဲအိၣ်အါစ့ၢ်ကီးနီၤ, အါတက့ၢ်လၢဘၣ်တၢ်သိၣ်တၢ်သီ အိၣ်စ့ၢ်ကီးဒီးတၢ်ဆူးဟံၣ်ဆါဟံၣ်လၢအမံၤဒိၣ်သၣ်တုၤစ့ၢ်ကီးလၢပကိးလၢ Doctor Cynthia တၢ်ဆါဟံၣ်န့ၣ်နီၤ ပှၤဝံသးစူၤလီၤ, တဲဒၣ်ဒီးမိၣ်သးကူးလီၤ, တဘၣ်ဂီၢ်ဒံးဘၣ် ဒီပုၢ်ဝဲၢ်သ့ၣ်နီၤ. ဒီးတဲဝဲဒၣ်ဖဲတၢ်ဆၢကတီၢ်တယံာ်တမီၢ်ဘၣ်န့ၣ် အဝဲဟးတဲာ်က့ၤဟး ลาดตระเวน မး ဟးကွၢ်ကစီၤတၢ်သမံသမိးတၢ် တၢ်ကဘၣ်ဟးကွၢ်တၢ်အိၣ်သးမး, တနၣ်ရံၣ်ခံနၣ်ရံၣ်တဒူၣ် တနၣ်ရံၣ်တဒူၣ်န့ၣ် အဝဲကဘၣ်ဟးထီၣ်ဝဲဒၣ်နီၤ. ဒီးလၢတၢ်ဆၢကတီၢ်ဝဲန့ၣ်နီၤ ထံၣ်ဝဲဒၣ်ပှၤလၢထံဂၤကီၢ်ဂၤန့ၣ် 39 ဂၤ တဲဝဲဒၣ် တမ့ၢ်ပှၤယိၤကီၢ်နီတဂၤဘၣ်နၤဧၢ, အဝဲ ကုၢ်သးလၢတၢ်သံန့ၣ် ကပူၤဖျဲးသးန့ၣ် ပှၤလၢသးအီၣ်သူက့လီၤနၤ တနီၤနီၤန့ၣ်နီၤ. နးတချုးကိးဂၤဒဲးလီၤ တဲဝဲဒၣ်ကဲဝဲဒၣ်ပှၤစံလါကါန့ၣ် 32 ဂၤ, ပှၤန့ပၢ်န့ၣ် ယဲၢ်ဂၤဒီး ပှၤမလ့ၡါ မလ့ၡါန့ၣ်တဂၤ, ရၢၡါတဂၤနီၤ. အဝဲဒၣ်မ့ၢ်ဝဲပှၤထံဂၤကီၢ်ဂၤခဲလၢာ်ခဲဆ့ ဟဲက့ၤခီဃီၤဝဲလၢသူမှဲကျိနံၤန့ၣ် ဟဲက့ၤနုာ်ဝဲလၢ အဝဲဒၣ်ပှၤက့ၤန့ၣ် တဘူၣ်ဘၣ်ခီပညီလၢပှၤစံၣ်ဖျိးလဲၤလဲၤလီၤနီၤ, ဟးဝဲဒၣ်လၢခူသူၣ်ခူလံာ် ခီပညီ မ့ၢ်အိၣ်ဝဲဖဲန့ၣ်ဒီးမ့ၢ်လရာ် နတမီၢ်မီၢ်လရာ်လီၤ, ပှၤတီၢ်နၤ ပှၤဖျ့နၤ ပှၤဆီနၤဒီးကဘီဖဲဖါဒီး လဲၤနၤ နမ့ၣ်အူ, နတမၤတၢ်ဘၣ် ပှၤဒုးကိးအီၤနမ့ၢ်, နကဘၣ်လံၣ်ပှၤကညီန့ၢ်တနံၤန့ၣ် ဆံးအါဆံးအါ, အမၤဝဲတန့ၢ်ဘၣ်ဒီး မၤဝဲတပှဲၤလၢၤဘၣ်. အခီပညီန့ၣ်မ့ၢ် တၢ်တခါအံၤန့ၣ် ယပဲာ်ထံနီၤဖးအီၤသ့ခံခါ, တၢတခါန့ၣ်မ့ၢ် အစံၣ်ဖျိးဝဲပူၤနီၢ်ကီၢ် ပှၤ 39 ဂၤညါ တကြၢးလၢအစံၣ်ဖျိးပူၤမၢ ယတၢ်ပဲာ်ထံနီၤဖး, ခံမံၤတမံၤန့ၣ် ဘၣ်တဘၣ်န့ၣ် အမၤတၢ်န့ၣ်ပှဲၤထီၣ်တၢ်ဆၢကတီၢ်လံဧါ, ဒီးမ့တမ့ၢ်ပှ့ၤလီၤအသးဝံၤလံ ပှၤတဆှၢက့ၤအီၤလၢၤဘၣ်, အိၣ်ဝဲခံထံၣ် ခီပညီန့ၣ် ကျဲန့ၣ် ပှၤဆှၢအီၤတအိၣ်လၢၤဘၣ် နကစၢ်ဘၣ်ဃုကျဲ, ယဆိကမိၣ်န့ၣ် ကကဲထီၣ်သးဒ်န့ၣ်, မ့မ့ၢ်လၢထဲလၢပှၤ 39 ဂၤ အဲၣ်ဒိးဟဲက့ၤစံၣ်ပူၤဖျဲးသး, ဒ်ယဆိကမိၣ်တပူၤဒီး အဝဲဒၣ် BGF သုးခိးကီၢ်ဆၢ အမဲာ်သၣ်တၢ်ကွၢ်ဘၣ်, တၢ်အါတဘၢဘၢန့ၣ်ညါ နကပီၢ်လီၤခံဒုး, ကဘၣ်မ့ၢ်လၢပှၤပျဲသဘျ့နၤလံ, ယပျဲသဘျ့ကွံာ်သုလံ, ကွၢ်ဖဲသုကက့ၤလီၤ, အဝဲတၢ်ဂ့ၢ်တထံၣ်န့ၣ် ယဆိကမိၣ်သးလၢကဲထီၣ်လိၣ်ထီၣ်သးသ့အါကတၢၢ်, မ့မ့ၢ်လၢကစၢ်ကစံၣ်ထူၣ်ဖျဲးလဲၤလဲၤဒုး တညီမိၢ်ဃဲၣ်ဘၣ်ခွါကၠီနီၤ, ယဆိကမိၣ်ဒ်န့ၣ်, ယတဆိကမိၣ်ဘၣ် ပှၤကိးဂၤဒဲးဆိကမိၣ်ဝဲဒ်န့ၣ်, နာ်က့လၢတၢ်ကစီၣ်ကွဲးဝဲခီဒုး တိယိၤအသုးဒုးသူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. တဲဝဲဒၣ်တဘျီဃီလၢထံၣ်ဝဲဒၣ်သုး သမံသမိးဒီး ထံၣ်ထီၣ်ဝဲဒၣ်ယိၤအသုးဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပှၤသူၣ်ခုသးခုမးလၢအသးဒီဖျၢၣ်ညါလီၤ. တထံၣ်ညါအံၤ ပတုၤလၢကီၢ်ကၠီၣ်တဲၣ်လံ ပတိဘၣ်ယိၤအသုးဒီးပှၤဘၣ်မူဘၣ်ဒါသ့ၣ်တဖၣ်လံနီၤ. ဒီးတဲဝဲဒၣ်တၢ်မၤကွၢ်ဝဲဒၣ်အထၢၣ်အမိၢ်အလံာ်အလဲၢ်သ့ၣ်တဖၣ်န့ၣ် ကိးဂၤဒဲး, ဒီးတထံၣ်ဝဲဒၣ်တၢ်ကမူးတၢ်ကမၣ်နီတမံၤဘၣ်, မ့ၢ်ဝဲဒၣ်ပှၤလၢထံဂၤကီၢ်ဂၤလဲၤလဲၤလီၤ. ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မၤစၢၤဝဲဒၣ်ပှၤတပၣ်အံၤခဲလၢာ်ခဲဆ့ ဒုးအီဝဲဒၣ်အထံ, ဒုးအီဝဲဒၣ်အမ့ၤနီၤ. အဃိသတးန့ၣ်နီၤ တဲဝဲဒၣ်ဖဲတၢ်သမံသမိး ဖဲတၢတၢန့ၣ်နီၤ အဝဲသ့ၣ်န့ၣ် နံၤကမှံအိၣ်ဒီးတၢ်သူၣ်ခုသးခုဒီး လီၤဘှံးလီၤတီၤသ့ၣ်တဖၣ်န့ၣ် လီၤမၢ်ဝဲဒၣ်ဖးဒိၣ်ညါ ခီဖျိလၢဃ့ပူၤဖျဲးအသးသ့နီၤ ဟဲက့ၤကဒါဃီၤလၢကီၢ်ကၠီၣ်တဲၣ်အပူၤ ဒ်သိးယတဲန့ၣ်လီၤ. ဘၣ်တဘၣ်န့ၣ် တၢ်ကစီၣ်ဆီၣ်သနံးရၤခါအံၤ စံးကံၣ်ဖံး ဟ့ၣ်လီၤတၢ်ကလုၢ်ယိၤဒီးပယီၤကဘၣ်မၤဃံးဝဲ အဃိန့ၣ် ပှၤတရူးဖိဒူၣ်န့ၣ် ပျံၤလီၤအသးအဃိန့ၣ် ကပျဲထီၣ်က့ၤဝဲ သနာ်က့တဆှၢဝဲဘၣ် ကမၢဝဲကစၢ်ဃ့ပူၤဖျဲးသးဒီး ကန့ၢ်ဝဲအကျဲတဘိတခွဲးဧါ, အဝဲဒၣ်န့ၣ် ကပူၤဝဲအခိၣ်ကန့ၣ်မး. အဃိသတးန့ၣ် ပှၤတဒူၣ်အံၤ မ့ၢ်က့ၤန့ၣ် နဘၣ်တဲလီၤနသးလၢ ယစံၣ်ပူၤဖျဲးလီၤ. နီၢ်ကီၢ်ဒုးပှၤကဘၣ်ပျဲအီၤမး. ယဲယနာ်ဒ်န့ၣ်လီၤ. သံသံမူမူယနာ်လၢပှၤပျဲအီၤ, ပှၤမ့ၢ်တပျဲဘၣ် 39 ဂၤ တမ့ၢ်လၢကပူၤဖျဲးဘၣ်. ဒ်န့ၣ်မး နာ်က့ခီဒီး ကိးညါမ့ၢ်ပှၤပျဲထူၣ်ဖျဲးအီၤ, ခီဖျိလၢ စံးကံၣ်ဖံး အတၢ်ဆီၣ်သနံးဒီးပယီၤပဒိၣ်ဖဲန့ၣ် အဝဲသုးခိးကီၢ်ဆၢလၢပကိး BGF ဖဲန့ၣ်ဒီး မၤဝဲတဘၣ်စ့ၢ်ကီးဘၣ်, ကဘၣ်ပျဲဃီၤကွံာ်ဝဲတနီၤဝံၤတနီၤ ဒ်သိးတၢ်ကစီၣ်ဒီး တၢ်ဆီၣ်သနံးတၢ်ဃိထံသ့ၣ်တဖၣ် သုတဃံးထီၣ်အါထီၣ်လၢအဝဲသ့ၣ်အဂီၢ်တဂ့ၤ. တဲတခီခီ ပဲာ်ထံနီၤဖးတခီခီ ဝံသးစူၤဒီပုၢ်ဝဲၢ် ဒီးတၢ်သမံသမိးဝဲဒၣ်ပှၤ 39 ဂၤန့ၣ် တဲဝဲဒၣ်အါတက့ၢ်န့ၣ် မ့ၢ်ဝဲဒၣ်ပှၤစံလၣ်ကၤနီၤ, ဒီးအဝဲသ့ၣ်န့ၣ် ဘၣ်တၢ်လံၣ်အီၤလၢပှၤလီၤလံၣ် မၢကလံၣ်လဲၤဖံးတၢ်မၤတၢ်သ့ၣ်တဖၣ်နီၤ လၢကီၢ်ပယီၤတကပၤဃီနီၤ တဲဝဲဒၣ် ဘၣ်ဃးလၢတၢ်မၤတခါအမံၤန့ၣ် project တခါအံၤ ในการทำงานในโครงการ ถ่ายช้าง ဘၣ်မၠဲတၢ်ယၣ် อำเภอเมียวดี จังหวัดเมียวดี ประเทศเมียนมาနီၤ. အဃိသတးန့ၣ် တၢ်ဂ့ၢ်တခါန့ၣ် ကနၣ်လၢ ถ่ายช้าง တခါအံၤဒုး မ့ၢ်ဝဲတရူးအ project ဖးဒိၣ်တခါ, မ့ၢ်ဝဲဒၣ်တၢ်စုဆူၣ်ခီၣ်တကး อาชญากรรม ဖးဒိၣ်တခါန့ၣ်လီၤ. တဲဝဲဒၣ်နီၤ ပှၤကိးဂၤဒဲးန့ၣ် အၢၣ်လီၤအီလီၤဒီးပာ်ဖျါထီၣ်ဝဲဒၣ်တၢ် ဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်နီၤ တီၣ်ဖျါထီၣ်ဝဲသးလၢ ပှၤသ့ၣ်တဖၣ်အံၤ ဒိးတၢ်မၢဆူၣ်ဒီးဆါအီၣ်အဝဲသ့ၣ်ဒီးမၢအဝဲသ့ၣ်မၤတၢ်နးနးကျံၤကျံၤ, ခီဖျိလၢပှၤတရူးဖိလၢအအိၣ်ဒီးတၢ်စိတၢ်ကမီၤဟဲဘျၢလီၤကျိၣ်ဘျၢလီၤစ့လၢမၠၣ်ဝတံၤသ့ၣ်တဖၣ် ပကိးလၢ แก๊ง call center သ့ၣ်တဖၣ်န့ၣ် အဃိသတးန့ၣ် တၢ်ကစီၣ်ဃီဒုးတဲဝဲဒၣ် တၢ်ဖ project တၢ်ဖံးတၢ်မၤလၢအကမူၤကမၣ် ဒီးအဆီၣ်တံၢ်မၤနၢၤပှၤဟီၣ်ခိၣ်ဖိ ပှၤကူပှၤကညီသ့ၣ်တဖၣ်အံၤန့ၣ် တဲဝဲဒၣ်နီၤ အတၢ်အိၣ်လိၤလီၤဝဲသးဒီးကၠီၣ်ခဲး ပကိးမးလၢ ဆီၣ်ခဲးနီၤ ဖိဖျး ဖိဖးန့ၣ်နီၤ ဖဲလၢဟ့ကဝီၤအံၤ တဲဝဲဒၣ် ဒီးလၢတၢ်န့ၣ်အဃိသတးန့ၣ် ပှၤစံလါကါလၢ စံလါကါလၢအဝဲဒၣ် ပတဲဒ်လဲၣ်နီၤ ယိၤတဲဝဲဒၣ် มีชาวศรีลังกาแอบส่งข้อความ ขอความช่วยเหลือไปยังโลกภายนอก ပှၤစံလါကါတနီၤလၢ အချုးဆၢချုးကတီၢ်ဒီး ဂုာ်ကျဲးစၢးဟံးန့ၢ်တၢ်ဆၢကတီၢ်ဒီး ဆှၢဝဲတၢ်ကစီၣ်လၢထံကီၢ်ကါဃၢၤ အဃိသတးန့ၣ်နီၤ ကဘၣ်တၢ်ပျၢ်အီၤလီၤ ယဆိကမိၣ်နီၤ ပှၤပၢၤဃာ်အီၤတန့ၢ်လၢၤဘၣ်. ဘၣ်မနုၤလဲၣ် ထံကီၢ်ကါဃၢၤ ဒီးအကစၢ်ထံကီၢ်ဒိးန့ၢ်တၢ်ကစီၣ်လၢ ပှၤနီၣ်ဂံၢ်ပှဲၤန့ၣ်ပှဲၤန့ၣ် ထံကီၢ်တဘ့ၣ်န့ၣ် အိၣ်ဒီဒူၣ်ယံၤန့ၣ် ပနီၣ်ဂံၢ်န့ၣ်ပှဲၤန့ၣ်အဃိသတးန့ၣ် ကဘၣ်တၢ်နီၤဖျိးထီၣ်ကွံာ်အီၤအဃိသတး ကဘၣ်တၢ်ဆှၢဂီၤဒုးတဆှၢဘၣ်ဒ်သိးယတဲန့ၣ်နီၤ. အဝဲမၤတၢ်တခါအံၤတဘျုးဝီညါတဲဝဲဒၣ်နီၤ ဟးထီၣ်ဝဲဒၣ်ဒီးဃ့ပူၤဖျဲးဝဲအသးသ့ တနီၢ်ကီၢ်ဒုး တညီဘှ့ၣ်ကလာ်နီၤ အိၣ်ဒီးအဝဲဒၣ်ဒီပုၢ်ဝဲၢ် DKBA တဒူၣ်ဒံး နကဃ့ပူၤဖျဲးသးဒုးတညၣ်မုာ်ပသံးဘၣ်. ကဘၣ်မ့ၢ်တၢ်ပျဲထီၣ်က့ၤအီၤနးတချုးလီၤ. ဒီးတဲဝဲဒၣ် မ့မ့ၢ်လၢ ထၢၣ်ဆၣ်အ project တခါအံၤန့ၣ် ဘၣ်တၢ်ဒုးကဲထီၣ်ဝဲအီၤလၢ တရူးအဘီအမုၢ်လၢအမၤတၢ်ကမၣ်သ့ၣ်တဖၣ်နီၤ. အဃိသတးန့ၣ် လၢ call center အတၢ်မၤသ့ၣ်တဖၣ် ဘၣ်ဃးလၢ cyber အပတီၢ်န့ၣ် လီၤပျံၤလီၤဖုးဝဲလၢဟီၣ်ခိၣ်ဒီဘ့ၣ်ညါနီၤ ဂုၤထီၣ်ကသီထီၣ်ဝဲလဲၤထီၣ်လဲၤထီဝဲဒီး လံၣ်လီၤဝဲဒၣ်ပှၤအါအါဂီၢ်ဂီၢ်န့ၣ်လီၤနီၤ. ဒီးတၢ်မၤစၢၤက့ၤပှၤ လၢထံဂၤကီၢ်ဂၤ 39 ဂၤလၢတဘျီညါအံၤ အဝဲဒၣ်မၢလီၤစ့ၢ်ကီးဒီးပှၤမၤတၢ်ကစီၣ်သ့ၣ်တဖၣ်လၢကပျၢ်လီၤနီၤ. မၢလီၤစ့ၢ်ကီးဒီး ပကိးလၢကလူးဒီးမီၤသီလၢစံလါကါထူၣ်န့ၣ်မ့ၢ်နီၤ เอกอัครราชทูตศรีลังกา န့ၣ် အဝဲဒၣ် ဟဲနုာ်ဃီၤစ့ၢ်ကီးဒီး ဒ်သိးလၢကထံၣ်ဃုာ်ဒီး ကကဲထီၣ်ဝဲဒၣ်တၢ်အုၣ်သးနီၤ လၢတၢ်လီၢ်ဖဲန့ၣ် ယိၤမၤစၢၤက့ၤတ့ၢ်လံ ပှၤလၢအဘၣ်ကီဘၣ်ခဲဘၣ်ဖှီၣ်ဘၣ်နးတခါ တဖၣ်အံၤန့ၣ်လံနီၤ. ဒီးတဲဝဲဒၣ်ဖဲအဆိဖဲအချ့ကဒီးအံၤ ဖဲအပူၤကွံာ်န့ၣ် အဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် စိာ်ထီၣ်ဝဲပှၤ 39 ဂၤအံၤ ဒုးထီၣ်ဝဲဒၣ်လၢကါဒီး က့ၤကိးဝဲဒၣ်လၢတၢ်သမံသမိးအလီၢ်ဒီးမၤစၢၤ ကဟုကယာ်ဟံးစုကွၢ်မဲာ်အဝဲသ့ၣ်တဖၣ် ဒီးက့ၤကိးဝဲဒၣ်လၢ ตม. နီၤ ตำรวจตรวจคนเข้าเมือง ဒ်သိးလၢ ကရဲၣ်ကျဲၤဒီးကဆှၢက့ၤဝဲဒၣ်လၢအဘၣ်လီၢ်ဘၣ်စး လၢအပဒိၣ်ဒၣ်ဝဲအကျိၤအကျဲ လၢကက့ၤဘၣ်လၢအထံအကီၢ်န့ၣ်လီၤ. တၢ်ကစီၣ်ဒုးကွဲးဝဲဒၣ်ပှဲၤအံၤလီၤ ဒီပုၢ်ဝဲၢ်သ့ၣ်နီၤ. ဒီးတၢ်တခါအံၤဒီး ယဆိကမိၣ်တဲတမုာ်ဘၣ်တလီၢ်လီၤ တၢ်ကစီၣ်တခါအံၤ ပၢၢ်ထီၣ်ဒီးနီၢ်ကီၢ်တၢ်မ့ၢ်တပှၢ်တၢၢ် ပှၤလၢအဘၣ်တၢ်ဖီၣ်ဃံးအီၤနးနးကျံၤကျံၤလၢလီၤကမၣ်တလၢာ်ဒံးဘၣ် စံၣ်ထီၣ်တန့ၢ်ဘၣ်. ယဆိကမိၣ်ပှၤတဒူၣ်အံၤ ကဘၣ်မ့ၢ်ပှၤလၢအလီၤကမၣ်လၢာ်လံ ဒီးကးဝဲတဘၣ်လၢၤဘၣ် တနီၤ ဘၣ်တၢ်ပျဲပူၤဖျဲးအီၤ ဒီး တၢ်ပျံၤတၢ်ဖုးအိၣ်ထီၣ်လၢ ပှၤပၢၤတၢ်လၢတရူးအပှၤ စုဆူၣ်ခီၣ်တကးတဒူၣ်ဒီးသုးခီကီၢ်ဆၢ သ့ၣ်ညါဝဲအဃိသတးန့ၣ် ပျၢ်ထီၣ်ကွံာ်ဝဲဒၣ်လီၤ. ယဲဒၣ်န့ၣ် ယပဲာ်ထံနီၤဖးဒ်န့ၣ် မ့ၢ်ဘၣ်ဒီးခီ မ့မ့ၢ်တဘၣ်ဘၣ်ဒီး ဘၣ်ဃ့ဝံသးစူၤဒီပုၢ်ဝဲၢ်နီၤ. အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါမၤန့ၢ်အီၣ်ကဲ ဆူတၢ်မၤနၢၤအဖီတၢၢ် ဆၢဂ့ၤသုလၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး ဒီပုၢ်ဝဲၢ်သ့ၣ်နီၤ ယအဲၣ်ဒိးပဲာ်ထံနီၤဖးအါထီၣ်တစဲးဖိနီၤ တၢ်ကစီၣ်တစ့ဘၣ်ယၤဒိၣ်ဒိၣ်ဘၣ်နီၤ. ဘၣ်ဃးလၢ ပှၤ 39 ဂၤဟဲစံၣ်ဖျိးထံၣ်ယိၤသုး ဒီးသးခုဒီးတဲဝဲဒၣ်လၢပူၤဖျဲးလံန့ၣ် တၢ်တခါအံၤအဲၣ်ဒိးပဲာ်ထံနီၤဖးအါထီၣ်တစဲးဖိ. အါတက့ၢ်အမ့ၢ်ဒီးလၢပှၤစံလၤကၤကဒီး နကနၣ်ပၠးကွၢ်နီၤ. အဲၣ်ဒိးပဲာ်ထံနီၤဖးန့ၣ် ကမ့ၢ်ဝဲဒၣ်အဝဲသ့ၣ်တဖၣ်န့ၣ် အဲၣ်ဒိးလဲၤလၢထံဂၤကီၢ်ဂၤတဘ့ၣ်ဘ့ၣ် အိၣ်လၢကီၢ်ပယီၤပူၤတမုာ်လၢၤဘၣ်. မ့တမ့ၢ်အိၣ် ပှၤစံလၤကၤဖိသ့ၣ်တဖၣ်န့ၣ် အိၣ်လၢစံလၤကၤဒီးဟဲဃီၤလၢကီၢ်ပယီၤ ဟဲခူသူၣ်တဆီဘၣ်တဆီဒီး ကျဲတဘိလၢအဝဲကခီထီၣ်ဝဲဒီးကဒိး တၢ်ဆှၢက့ၤအီၤလၢ အလီၢ်ဘၣ်ကျဲဘၣ် မ့တမ့ၢ်တၢ်လီၢ်တတီၤတီၤ အဝဲဒၣ်န့ၣ် ကဲထီၣ်သးသ့တၢ်တခါန့ၣ် ဒီး ပတဲမးပှၤကညီလၢကါခိၣ်ကါဃၢၤလၢရၢစံယါမ့ၢ်ဂ့ၤ ဒီးဒ်သိးလၢ တၢ်ကစီၣ်စံးဝဲအသိး အဝဲဒၣ်ဟဲဒီးတဘၣ်ဃူဘၣ်ဃးဘၣ်တၢ်ဆှၢအီၤဒီး ဟဲခီဃီၤလၢယိၤကီၢ်ကဲထီၣ်သးသ့. နမ့ၢ်အိၣ်လၢ အဝဲဒၣ် gang call center အပူၤတဲာ်တဲာ် ပှၤတပျၢ်နၤညီညီဘၣ်. နမ့ၢ်ပှၤမ့ၢ်ပျၢ်နၤ သနာ်က့န့ၣ် ကမ့ၢ်ဒၣ်ပှၤပျၢ်ဖျဲးနၤလၢ နကက့ၤဒၣ်လၢနကစၢ် ပှၤတဟံးမူဟံးဒါလၢတၢ်နီတမံၤဘၣ်တခါနီၤ. အဝဲန့ၣ်မ့ၢ်စ့ၢ်ကီး ကနၣ်တၢ်လီၤထိၣ်လီၤဆီဘၣ်ယၤဒိၣ်မး တမံၤခံမံၤညါတၢ်လီၤဆီဘၣ်ယၤတခါအံၤန့ၣ် ဘၣ်တဘၣ်န့ၣ် ယပဲာ်ထံနီၤဖးအါထီၣ်ဒီးတစဲးဒီးန့ၣ် ယိၤဒီးပယီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဆဲးကျိးလိာ်သးအၢပှၤတဖုအံၤ လဲၤတသ့က့ၤတသ့လၢၤဘၣ်. အခီၣ်ထံးန့ၣ် အဝဲသ့ၣ်ဟဲမၤတၢ်လၢ call center လီၤ. ဟဲတူၢ်ဘူးတူၢ်ငါဖဲခါခါအံၤန့ၣ် အတၢ်ဖံးတအိၣ်တၢ်မၤတအိၣ်လၢၤဘၣ်. အဃိသတးန့ၣ် ပကဆှၢက့ၤန့ၢ်နၤ ဒီးနဟဲအိၣ်ခိးဖဲကျဲအဝဲန့ၣ် နကထံၣ်အဝဲပၢၢ်ထီၣ်ဖဲန့ၣ် ဒီးအဝဲဒၣ်တၢ်အုၣ်ကီၤအုၣ်သးခဲလၢာ်ခဲဆ့န့ၣ် မ့ၢ်ပှၤလၢအဃ့ၢ်ပူၤဖျဲးအသးလၢ ပှၤမၢကဲကုၢ်အီၤလၢ call center လီၤန့ၣ် အဝဲကဲထီၣ်ကသးသ့ၣ်တခါဒီး ယအဲၣ်ဒိးပဲာ်ထံနီၤဖးအါထီၣ်ကဒီးဒ်န့ၣ်နီၤ. အဃိသတးန့ၣ် မ့ၢ်ဝဲဒၣ် တၢ်ကတိၤပာ်ပာ်စၢၤဒီးတၢ်ရဲၣ်ကျဲၤပာ်ပာ်စၢၤ ဒ်သိးလၢ ပတဲဒ်လဲၣ် ပဒိၣ်လၢယိၤတကပၤဒီးအမဲာ်သၣ်နါဒ့ဒီးကဖျါထီၣ်ဝဲလၢန့ၢ်မၤစၢၤဘၣ်က့ၤပှၤလၢအဃ့ၢ်မှံဃ့ၢ်ဖျိး ဒီးကဆှၢကဒါဝဲလၢအဟံၣ်အဃီ အဝဲန့ၣ်ကဲထီၣ်သးသ့စ့ၢ်ကီး ဒီး ပကတဲဒ်လဲၣ် မ့ၢ်ဒ်သိးလၢပယီၤနာ်က့သ့ၣ်ဂ့ၤ အမဲာ်သၣ်ကဂ့ၤထီၣ်ဝဲလၢတရူးအတၢ်ကွၢ်ထံဆိကမိၣ် ပယီၤဒီးကျဲးစၢးဆီၣ်သနံးပှၤတဒူၣ်အံၤတုၤဒၣ်လဲာ် စံၣ်ဖျိးန့ၢ်တုၤဒၣ်လဲာ် ပှၤတဒူၣ်အံၤဟးထီၣ်က့ၤန့ၢ် ဒီး ပတဲဒ်လဲၣ် တုၤဒၣ်လဲာ်လၢ call center တဒူၣ်အံၤ ဖီၣ်ဃးတံၢ်အဝဲသ့ၣ်တဘူၣ်လၢၤဘၣ်. တၢ်န့ၣ် ပပဲာ်ထံနီၤဖးန့ၢ်တဘျုးမံၤညါ ဒ်သိးယတဲန့ၣ် အိၣ်အိၣ်ဒီး 39 ဂၤဒီး ကဃ့ၢ်ဖျိးတဘျီဃီ ကပၢၢ်ထီၣ်ညီ တၢ်ခံသၢဒီး အဝဲဒၣ်န့ၣ် ကဲထီၣ်သးသ့ကီဒိၣ်မးန့ၣ်လီၤ. ဒီးဝဲကနၣ်ဒ်လဲၣ်ဒ်လဲၣ်ဒီး အဝဲ comment စၢၤပၠးကွၢ်နီၤ ဒ်သိးယပဲာ်ထံနီၤဖးဒီး ကဘၣ်အိၣ်ထူဝဲတနီၤက့နီၤ ဒီးဝဲထံၣ်ယၤလဲၣ်ဒီး comment သကိးကွၢ် ယကကွၢ်ပၠးဝဲလၢတၢ် comment တထံၣ်နီၤ အဲၣ်ဒိးတဲအါထီၣ်ပှဲၤန့ၣ်လီၤ.